နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, တနၤညါအံၤ ယဟံးန့ၢ်ကဒီးဝဲဒၣ်တၢ်ကစီၣ်နီၤ လၢဘၣ်ထွဲဘၣ်ဃးလိာ်သးဒီး အဝဲပှၤဆဲးကသံၣ်ဒီသဒၢနီၤ vaccine COVID 19 နီၤ အကဲထီၣ်ဝဲဒၣ်သးလၢယိၤကီၢ်ကဒီးတၢ်ဂ့ၢ်တခါကဒီးလံ. အနီၢ်ကီၢ်န့ၣ် တၢ်ကစီၣ်တခါအံၤကွဲးလီၤဝဲဒၣ်လၢ 17 သီလံနီၤ, 17 11 2021 နီၤ, တၢ်ဆၢကတီၢ်မုၢ်နၤခီ 9 နၣ်ရံၣ် 12 မံးနံး, အဝဲဒၣ် ယဟံးန့ၢ်ဝဲဒၣ်ခဲခါအံၤန့ၣ်နီၤ လၢယိၤကီၢ်ဖဲယအိၣ်ခဲခါအံၤ ဆၢကတီၢ်ခါန့ၣ်ဒၣ် နုာ်လီၤလၢလါထီၣ်အသီ 20 လံ, တနၣ်ရံၣ်တခီလံ, ဖးဖီမုၢ်တကွၢ်မုၢ်မးနီၤ, တနၣ်ရံၣ်တခီလံ. အဝဲတၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Daily News အတၢ်ကစီၣ် အကွဲးလီၤဝဲဒၣ်အခိၣ်တီန့ၣ် ဒ်အံၤနီၤ, เปิดใจนักศึกษาหนุ่มแพ้ซิโนแวคจนหัวล้าน ลั่นดีไม่ตาย 4 แสนไม่น่าได้ มาได้ล้านหนึ่งแทน နီၤ, တဲဝဲဒၣ်ပှၤကၠိဖိ နီၤ, ပှၤကၠိဖိသးစၢ်တဂၤပာ်ဖျါထီၣ်ဝဲဒၣ်လၢ အဝဲဆဲးဝဲဒၣ်ကသံၣ်ဒီသဒၢ COVID 19 အဝဲအမံၤလၢ Sinovac ကသံၣ်တခါန့ၣ် ကဲဝဲတရူးအတၢ်နီၤ, ဆဲးဝဲဒၣ်ဝံၤဘျီန့ၣ် တဲဝဲဒၣ်လၢယိၤကိးဝဲဒၣ်လၢဖဲတဖီၣ်လိာ်သးဒီးအီၤဘၣ်, ခီဖျိလၢတဖီၣ်လိာ်သးဘၣ်အဃိန့ၣ် တဲဝဲဒၣ် ကသံၣ်အစုၣ်အပျၢ်န့ၣ် အဝဲစုၣ်ထီၣ်ပျၢ်ထီၣ်ဘျီန့ၣ်ဒီး အလဲၤမၤဘၣ်ဒိဝဲဒၣ်လၢအခိၣ်သၣ်ဃံဆူၣ်အဂံၢ်ကလဲၣ်သ့ၣ်ညါဘၣ်နီၤ, အခိၣ်ပလီၤထဲးဝဲဒၣ် ကလၢာ်ဝဲဒၣ်ဒီတဖျၢၣ်ခီ, တဲဝဲဒၣ်သးမ့ၢ်သံဒုးသးကန့ၢ်လွံၢ်ကလီၤ, ဘၣ်ဆၣ်နာ်က့ဒီးအအံၤဒုးသးတန့ၢ်ဘၣ်, လွံၢ်ကလီၤဒုးသးတန့ၢ်ဘၣ်, သးန့ၢ်ကဒါက့ၤဃုာ်တလီၢ်လၢသးခိၣ်လိၤဘျ့ညီကလာ်, ပှၤကျီပာ်ဝဲဒၣ်ဘျ့ဟီၣ်ကလာ်လံတဲဝဲဒၣ် ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ဂီၤနီၤ, ဖဲတၢ်ဂီၤန့ၣ်ထံၣ်ဧါ, လၢစုစ့ၣ်တကပၤန့ၣ်ဒီး အဝဲကဲဝဲဒၣ်အဂီၤလၢအခိၣ်တလီၤထဲးဒံးဘၣ်အခါ, နီၤ, မ့မ့ၢ်လၢ အစုဆွဲတကပၤန့ၣ်ဒုး လ့ၤကီၢ်ကူကလာ်လီၤနီၤ အဝဲ, အဃိသတးဒီးတၢ်တခါအံၤတၢ် ကဲတၢ်ဂ့ၢ်လၢအလီၤသးဘၣ်ဒိဖးဒိၣ်တခါက့ၤနီၤ, တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤနီၤ, အဝဲမ့ၢ်စ့ၢ်ကီးဝဲဒၣ်တၢ်ဂ့ၢ်တၢ်ကျိၤတခါနီၤ လၢဘၣ်တၢ်စံးကတိၤသကိးဝဲဒၣ်လၢ online အပူၤ ဆၢကတီၢ်ခါခါအံၤန့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် page Facebook တခါ အမံၤဝဲဒၣ်လၢ อยากดังเดี๋ยวจัดให้ Return Part 1 အဝဲ share လီၤဝဲဒၣ် ပှၤလၢအလဲၤဆဲးဝဲဒၣ်ကသံၣ်ဒီသဒၢ COVID 19 တဂၤ, ဒီးသ့ၣ်ညါဘၣ်ဝဲဒၣ်လၢကသံၣ်န့ၣ်တဖီၣ်လိာ်သးဒီးအီၤဘၣ်အဃိန့ၣ်နီၤ အခိၣ်လံၤအနၢ်ကျိးဝဲဒၣ်န့ၣ်လီၤ. တၢ်ကစီၣ်တခါန့ၣ်ဒီး ဘၣ်တၢ်ပာ်ဖျါထီၣ်ဝဲဒၣ်လၢအပူၤကွံာ် တဲဝဲ, အဃိသတးဘၣ်ထွဲလိာ်သးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အဝဲဒၣ်ပှၤသးစၢ်တဂၤဃီလၢအခိၣ်လီၤထဲးတဂၤန့ၣ် ပာ်ဖျါထီၣ်ဝဲဒၣ်ဒ်အံၤနီၤ ဖဲ 17 သီ ပှၤလဲၤသံကွၢ်အီၤ, အဝဲမံၤလၢ ဘဒံၣ် စဲၣ်လံၣ် အသးအိၣ်ဝဲဒၣ် 19 နံၣ် ကဲဝဲဒၣ်ပှၤမၤလိလံာ်ဖိတဂၤနီၤ လၢကၠိ လၢတၢ်လီၢ်တတီၤ ကိးဝဲဒၣ်လၢ ဖူက့း အတၢ်ပၢနီၤ အဝဲတဲပၠးဝဲဒၣ် တဲဝဲဒၣ်လၢသးလဲၤဆဲးဝဲဒၣ်ကသံၣ်ဒီသဒၢ COVID တိခိၣ်တဘိနီၤ တိခိၣ်တဘိန့ၣ် တၢ်ကီတၢ်ခဲတအိၣ်ဘၣ်နီၤ တၢ်ကီတၢ်ခဲတအိၣ်ဘၣ် သးဟဲက့ၤန့ၣ်ဒီး အံၤစ့လီၤ သးလဲၤဆဲးဝဲဒၣ်ခံဘိတဘိဝံၤအလီၢ်ခံန့ၣ်နီၤ လဲၤဆဲးဝဲဒၣ်လၢတၢ်လီၢ်န့ၣ် ခီနီၤ เข็มที่หนึ่งและเข็มที่สองที่จังหวัดพังงา နီၤ သးလဲၤဆဲးဝဲဒၣ် ခံဘိတဘိန့ၣ် လၢကီၢ်ရ့ၣ်လၢအဂၤတဘ့ၣ် ကိးဝဲဒၣ်လၢဖးငါ ခီဖျိလၢသးဒၢးန့ၣ်အိၣ်ဝဲဒၣ်ဖဲန့ၣ်န့ၣ်လီၤ. အဃိသတးန့ၣ် တဲဝဲဒၣ် သးဆဲးဝဲဒၣ်တိခိၣ်တဘိန့ၣ်ဒုး တၢ်ကီတၢ်ခဲတအိၣ်ဘၣ်နီၤ တအိၣ်နီတမံၤဘၣ် အ့အ့စ့စ့ခဲလၢာ်ခဲဆ့လီၤ. သးခိၣ်သၣ်ဂံၢ်ဆူၣ်န့ၣ် သူဒ်သိးလၢညါလီၤနီၤ တလီၤထဲးနီတဘိဘၣ်. ဘၣ်ဆၣ်သနာ်က့ တဲဝဲဒၣ်တုၤမ့ၢ်လၢသးလဲၤဆဲးဝဲဒၣ်ခံဘိတဘိဝံၤအလီၢ်ခံသၢသီလီၤ တဲဝဲဒၣ် နီၤ သၢသီလီၤ. သးမၤသးဒ်သိးဒီးသးပာ်သူၣ်ပာ်သးအံၤ သးခိၣ်သၣ်ဂံၢ်ဆူၣ်အံၤလီၤထဲးညီတဘျီဘျီန့ၣ် ဒီကဝီၤဒီကဝီၤဃီလီၤ တဲဝဲ. တၢ်မံလၢဂဲၤထၢၣ်ဘျီန့ၣ် ခုတခၢၣ်လိၤန့ၣ် လိၣ်တဲလၢဝဲသ့ဧါ နီၤ ဝၤန့ၣ်ခိၣ်သၣ်ဂံၢ်ဆူၣ်န့ၣ် ဘၣ်တကဝီၤတကဝီၤ နီၤ ထီဘိကိးမုၢ်နံၤလီၤ. ဝံၤဘျီန့ၣ် တဲဒၣ်သးဖူးထီၣ်သးခိၣ်ယဲအံၤန့ၣ် စုလိၤန့ၣ်မ့ၢ်တၢ်ဂ့ၤဧါ နီၤ ခိၣ်သူဘုးတးဝဲဒၣ်ပှဲၤနစုကဆူးန့ၣ် အဝဲအံၤမ့ၢ်တၢ်ဂီၤနီၤ အံၤဒုးကွၢ်တမူတကိးသ့ၣ်တဖၣ် ဒီးတၢ်လ့ၤကကါအံၤဒုးတၢ်နမၤဘၣ်လၢၤဝဲသ့ဧါနီၤ. အိၣ်ဒီးတၢ်အဲၣ်တီလၢတၢ်အဲၣ်တီကပဲကနၤမ့ၢ်အိၣ်တၢ်တခါအံၤ တၢ်ကွၢ်ကၢ်လၢကၠီ ဒ်သိးဒီးတၢ်ဂီၤလၢသုထံၣ်ဘၣ်အံၤလီၤ. ယတဲဒ်အံၤန့ၣ် ခီဖျိလၢယအဲၣ်ဒိးဒုးထံၣ်တမူတကိးသ့ၣ်တဖၣ်လၢတၢ်ဂီၤ ဝံၤဘျီန့ၣ် အဝဲဒၣ်ပာ်ဖျါထီၣ်ကဒီးဝဲဒၣ်ဒ်အံၤ ဘဒံတဂၤအံၤန့ၣ် အဝဲစံးဝဲဒၣ်လၢ တၢ်လၢအကဲထီၣ်သးဒီးသးသ့ၣ်တဖၣ်န့ၣ် သးဖုၣ်သံပျီၢ်ဂီၤဘၣ်မၤသးသးလီၤ. ဘၣ်မနုၤအဃိသတးလဲၣ် တဲဝဲဒၣ်သးတဖီၣ်လိာ်သးဒီးကသံၣ်ဒီး vaccine တခါအံၤန့ၣ် ဘၣ်မနုၤလဲၣ်. အဃိသတးန့ၣ်ဒီး အဝဲလၢတၢ်ဘၣ်ယိၣ်ဘၣ်ဘီပူၤဒီး အဝဲလဲၤဝဲဒၣ်လၢ clinic တတီၤ လၢတၢ်ဆါဟံၣ်ဖိဆံး လၢကသံၣ်သရၣ်မၤအီၣ်စ့ လၢအဝဲ doctor သ့ၣ်တဖၣ်ဒုးအိၣ်ထီၣ်ဝဲဒၣ် clinic သ့ၣ်တဖၣ် ယိၤကီၢ်န့ၣ်အိၣ်ဒီးဒူၣ်ညါနီၤ. အဝဲလဲၤဝဲဒၣ်လၢ clinic တတီၤလၢ Phuket န့ၣ် ဝံၤဘျီန့ၣ်ဒီး ကသံၣ်သရၣ်တၢ်တဲအီၤဒ်အံၤ လၢယိၤကျိာ်တဲဝဲဒၣ် ตนนั้นมีผลข้างเคียงกับวัคซีนที่ฉีดนั่นเอง ကသံၣ်သရၣ်တၢ်တဲသးလၢ နခိၣ်လီၤထဲးတခါန့ၣ် တမ့ၢ်ဟဲသးလၢ နတၢ်အိၣ်ဆူၣ်အိၣ်ချ့တဂ့ၤသတူၢ်ကလာ်တမ့ၢ်ဘၣ်, ကဲထီၣ်အသးဒီး vaccine လၢနဆဲးအီၤန့ၣ်လီၤ. အဃိသတးန့ၣ် တဲဝဲဒၣ် vaccine လၢနဆဲးအီၤတခါအံၤန့ၣ် အဝဲဒၣ်လဲၤတဘၣ်လိာ်သးဒီးနသွံၣ်ဝါလၢနကံၢ်ပူၤနဒွဲပူၤဘၣ်. အဃိသတးန့ၣ် ခဲခါအံၤ တၢ်လၢအပိာ်ထွဲထီၣ်အခံဖဲနလဲၤဆဲးကသံၣ်တခါအံၤဝံၤအလီၢ်ခံန့ၣ် ယိၤတဲဝဲဒၣ်လၢ ส่งผลให้ตนเป็นโรคภูมิคุ้มกันบกพร่อง အဝဲတၢ်ဒိးန့ၢ်ဘၣ်က့ၤဝဲဒၣ်တၢ်ဆါတခါ, တၢ်ဆါတခါအံၤန့ၣ် ကိးဝဲဒၣ်တၢ်ဆါ တၢ်လၢပှၤကညီတဂၤဘၣ်တဂၤန့ၣ် အအိၣ်ဒီးအနီၢ်ခိ တၢ်ဒီသဒၢတၢ်ဆါ automatic လီၤ. အခီပညီ နမ့ၢ်ဆိးက့ညၣ်ဂၢၢ်ဘၣ်ခိၣ်ဘၣ်ဒါန့ၣ် နတအီၣ်ကသံၣ်ဘၣ်နာ်က့အဘျါ ကကန့ၣ်မး အခီပညီနနီၢ်ခိန့ၣ် အိၣ်ဒီးတၢ်ဒီသဒၢဒ်န့ၣ် အဃိသတး တဲဝဲဒၣ်သးလဲၤဆဲး vaccine တခါအံၤဘျီန့ၣ် သးနီၢ်ခိတၢ်ဒီသဒၢသ့ၣ်တဖၣ်န့ၣ် ဟးဂီၤကွံာ်ဝဲဒၣ်န့ၣ်လီၤ. ယိၤကိးဒၣ်လၢ โรคพุ่มพวง တၢ်ဆါတခါန့ၣ် ပှၤလၢအမံၤဒိၣ်သၣ်ဒိၣ်လၢယိၤကီၢ်န့ၣ် တဲဝဲဒၣ်ထီၣ်ကးတၢ်ဆါတခါအံၤန့ၣ် တဘျုးဂၤညါ. အဃိသတးဒီး ကသံၣ်သရၣ်တၢ်တဲသးလၢနဒိးန့ၢ်ဘၣ်တၢ်ဆါ နီၢ်ခိဒီသဒၢဟးဂီၤအတၢ်ဆါတခါအံၤန့ၣ် နကဘၣ်ဟးဆှဲးတၢ်အီၣ်တဘျုးခါညါ အဃိသတးဒီးန့ၣ် တဲဝဲဒၣ်လၢနဒိးန့ၢ်ဘၣ်တၢ်ဆါတခါဝံၤဘျီန့ၣ် ကသံၣ်သရၣ်တဲအီၤလၢနကဘၣ်အိၣ်ဘှံးအိၣ်သါ တချုးတုၤမုၢ်နၤခီ 11 နၣ်ရံၣ်ဘၣ် ခီပညီတချုးတုၤဖးဖီမုၢ်ဘၣ်န့ၣ် နကဘၣ်မံလီၤ. နမံမုၢ်နၤယီၤတန့ၢ်ဘၣ် တဲဝဲဒၣ်ဒ်န့ၣ်. လဲၤဝဲဒၣ်လၢကသံၣ်သရၣ်အိၣ်ဘျီဒီး ကသံၣ်သရၣ်တဲပၠးက့ၤဝဲဒၣ်အီၤကန့ၣ် ဒီးပှၤဒိၣ်ကဒီးလၢအခိၣ်သၣ်ဃံအဂီၤတဖျၢၣ်အံၤဒီး တၢ်ဝဲဒၣ်လီၤဂာ်လၢပှၤဖိသၣ်လၢညါခါ နလဲၤတံၤဃိပှၤတံၤကွ့လံပာ်ကၢန့ၢ်နခိၣ်ဂီၤ အတၢ်တခါတမ့ၢ်ပှၤတံၤကွ့လံပာ်ကၢန့ၢ်အီၤဘၣ် အတၢ်လီၤထဲးတီတီမ့ၢ်လီၤ. အိၣ်တ့ၢ်က့ၤတကဘၣ်မျးကယၤ 20 ယၤထဲန့ၣ်လီၤ အခိၣ်တဖျၢၣ်န့ၣ်နီၤ. အဝဲအံၤမ့ၢ်ဝဲဒၣ်တၢ်ဂီၤတဘ့ၣ်ကဒီး ဝံၤဘျီန့ၣ် အဝဲဒၣ်ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်တၢ်ဆါတခါအံၤန့ၣ် တုၤမ့ၢ်လၢအဘၣ်သးဘျီန့ၣ် နီၢ်ခိတၢ်ဒီသဒၢဟးဂီၤကွံာ်အတၢ်ဆါတခါအံၤန့ၣ် အခီပညီန့ၣ် တဲဝဲဒၣ်လၢ တၢ်ဆူးတၢ်ဆါတမံၤလၢ်လၢ်မ့ၢ်ဂ့ၤ ဟဲဘၣ်သး ဟဲထီၣ်ကးတၢ်ညီ ယိၤတဲဝဲဒၣ် เชื้อโรคหลายชนิดอาจจะวิ่งเข้ามาได้ทุกเวลา လီၤတံၢ်လီၤ. အခီပညီတုၤမ့ၢ်လၢနဒိးန့ၢ်ဘၣ်တၢ်ဆါတခါဘျီန့ၣ် နီၢ်ခိတၢ်ဒီသဒၢဟးဂီၤကွံာ်တဘျီန့ၣ် တၢ်ဘၣ်မုာ်အီၣ်နၤသ့ဒၣ်ရဲၣ်ထီဘိလီၤ. တၢ်ညၣ်ဂၢၢ်ဆိးက့အီၣ်နၤသ့ဒၣ်ရဲၣ်ထီဘိလီၤ. အခီပညီတၢ်ဆူးတၢ်ဆါ မုၢ်ဆ့ၣ်မုၢ်ဂီၤ တၢ်ဆူးတၢ်ဆါအံၤ တၢ်ဘၣ်မုာ်ကျးထၣ် တၢ်ဆိးက့ တၢ်ညၣ်ဂၢၢ်လိာ်တကံယီၢ်တကး ဘၣ်နၤသ့ညီကၣ်ကံၣ်ထီဘိန့ၣ်လီၤ. မၤသးဒ်သိးဒီးတဲဝဲဒၣ်ခါခါအံၤန့ၣ် သးနီၢ်ခိန့ၣ် ပဲတြီသ့ၣ်တဖၣ်န့ၣ် ဟးဂီၤကွံာ် ဒ်သိးဒီးဒၢးလၢပဲတြီတအိၣ်ဘၣ်န့ၣ် တဲဝဲဒၣ် မနုၤကလဲၤဝၢ်လီၤ မနုၤကလဲၤဝၢ်လီၤ ဝၢ်လီၤသ့ခဲလၢာ်ခဲကၠီန့ၣ်လီၤ. မၤသးဒ်သိးဒီးခါခါအံၤန့ၣ် တဲဝဲသးနီၢ်ခိန့ၣ် open နီၢ် open လၢတၢ်ဆူးတၢ်ဆါသ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ် တဲဝဲဒၣ်သးနီၢ်ခိခါခါအံၤန့ၣ် နီၢ် ကတဲကလဲၣ်ခီလဲၣ် နီၢ် ယိၤတဲဝဲဒၣ်လၢ พร้อมที่จะทำให้ผมนั้นมีอันตรายตลอดเวลา နီၢ် အခီပညီန့ၣ် ခါခါအံၤန့ၣ် တဲဝဲဒၣ် တၢ်အၢတၢ်သီတၢ်ဆူးတၢ်ဆါလၢကဟဲဘၣ်သးန့ၣ် ကဲထီၣ်သးသ့ထီဘိတပယူာ်ဃီန့ၣ်လီၤ. အဃိသတးန့ၣ် တဲဝဲဒၣ်ဒ်အံၤ နီၢ် ပှၤလၢအထီၣ်ကးဒီးတၢ်ဆူးတၢ်ဆါဒ်အံၤ ဖဲဆဲးကသံၣ်တခါအံၤဝံၤအလီၢ်ခံန့ၣ် ဒ်သိးသးန့ၣ်မ့ၢ်အိၣ်တနီၤနီၤဒ်စ့ၢ်ကီးဧါ တဲဝဲဒၣ်ဒ်န့ၣ် နီၢ် တဲဝဲဒၣ်တၢ်လၢအနးန့ၣ်အန့ၣ်န့ၣ်ဒီး ခါခါအံၤခီန့ၣ်ဒီး တဲဝဲဒၣ်လၢ သးမ့ၢ်လဲၤဟးလိာ်ခိၣ်လိာ်ကွဲ သးဘၣ်ဖျီၣ်ဒီးသးခိၣ်မီၤထီဘိလီၤ. လဲၤလၢကၠိသးဘၣ်ဖျီၣ်ခိၣ်မီၤ, လဲၤလၢ supermarket လဲၤဟးလိာ်ကွဲသးဘၣ်ဖျီၣ်ခိၣ်မီၤ, ကွၢ်ကွၢ်သး သးမ့ၢ်တဖျီၣ်ခိၣ်မီၤဘၣ်န့ၣ် ပှၤကွၢ်ဝဲဒၣ်ဒီးသးခိၣ်လီၤထဲးတဖျၢၣ်န့ၣ်နီၤ. လဲၤတဂၤကွၢ်လဲၤခံဂၤကွၢ်ဖိသၣ်ဒီးကွၢ်ဖိပာ်သးပှၢ်ဒီးကွၢ်မ့ၢ်မဆါဒီးကွၢ်နီၤ. အဃိသတးဒီးန့ၣ် တဲဝဲသးမဲာ်ဆှးဒိၣ်မး သးမဲာ်ဆှးဒိၣ်မးလီၤ. တဲဝဲဒၣ်ကိးညါဒ်လၢသးကၠိန့ၣ်ဒီး သးတမူတကိးသ့ၣ်တဖၣ်န့ၣ်ဒီး အတၢ်နၢ်ပၢၢ်သး အတၢ်နၢ်ပၢၢ်သးဝံၤဘျီန့ၣ်ဒီး သးတူၢ်ဘၣ်ကိးညါတစဲးဖိမး တဲဝဲဒ်န့ၣ်. အဃိသတး တဲဝဲသးအဲၣ်ဒိးဟ့ၣ် ပဒိၣ်ပပှၢ် လၢအလွဲန့ၢ်ကွဲန့ၢ်မၢဆီၣ်သနံးလၢပှၤလဲၤဆဲးကသံၣ်ကပၤသ့ၣ်တဖၣ်အံၤန့ၣ် ကဘၣ်ဟဲကွၢ်ထွဲသးက့ၤ တဲဝဲဒၣ်. နီၤ ဘၣ်မနုၤအဃိသတးလဲၣ် ခါခါအံၤန့ၣ် ယိၤကီၢ်ပူၤယတဲနၤ ပှၤလၢတဆဲးကသံၣ်ဘၣ် နဟးထီၣ်ဟးလီၤအကီၢ်ဒိၣ်မး ခါခါအံၤ နကဒိးထီၣ် bus ကါ နကလဲၤလၢဝီကီၢ်ပူၤ ပှၤကးနၤလီၤ နဆဲးကသံၣ်ခံဘိလံဧါ. နထံၣ်ဧါန့ၣ် နမ့ၢ်တဆဲးကသံၣ်ဘၣ် ပှၤဝီစံၣ်လီၤနၤဒ်ကျီ direct လီၤ ပှၤတမၢနထီၣ်ဘၣ်. အဃိသတးန့ၣ် ဒ်သိးဒီးယဲဒၣ်န့ၣ် ယတဆဲးနီတဘိဘၣ်န့ၣ် ယဒိးထီၣ်ကဘီယူၤပှၤတအဲၣ်ဘၣ်, ယဒိးထီၣ် bus ကါတန့ၢ်ဘၣ်, ယကလွဲဖဲလဲၣ်ဖဲလဲၣ်န့ၣ် ပှၤတအဲၣ်ဘၣ်. အိၣ်က့ၤတခါလီၤ လၢမ့ၢ်ဟူးထီၣ်ဒီးဘၣ်လဲၤလၢကစၢ်ကါလီၤ, မ့ၢ်တလဲၤလၢကါဘၣ်ဒီးဘၣ်လဲၤလၢ cycle လီၤ, မ့ၢ်တလဲၤလၢ cycle ဘၣ်ဟးလၢခီလီၤ. နလဲၤနုာ်လၢတၢ်ဆါဟံၣ်ပူၤ ခါခါအံၤမးန့ၣ် တန့ၢ်ဘၣ်, မဲၢ်ဆီးပူၤန့ၣ် နလဲၤဝဲနုာ်တၢ်ဆါဟံၣ်ပူၤ ပှၤကးနၤ direct လီၤ, နဆဲးကသံၣ်ဝံၤလံဧါ, နထံၣ်ဧါန့ၣ်. အဃိသတးန့ၣ် ပဒ့တဂၤအံၤ သးစၢ်တဂၤအံၤ တဲဝဲဒၣ်လၢ ပဒိၣ်ပပှၢ်လၢသုမၢန့ၢ်ဆီၣ်ခံ ပှၤလဲၤဆဲးကသံၣ်သ့ၣ်တဖၣ်န့ၣ် သုဘၣ်ဟဲကွၢ်ထွဲစၢၤသးက့ၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် လၢအကတၢၢ်ဘျီန့ၣ်ဒီး ပဒ့သးစၢ်တဂၤအံၤန့ၣ် တဲဝဲဒၣ်လၢ အဝဲဒၣ်သးဝဲသး န့ၢ်ဘၣ်ဝဲဒၣ်ကသံၣ်တခါအံၤ ဝံၤဘျီန့ၣ်ဒီး သးနီၢ်ခိတၢ်ဒီသဒၢသ့ၣ်တဖၣ်န့ၣ် ဟးဂီၤကွံာ် ခီဖျိလၢသးတသံဘၣ်အဃိသတးန့ၣ်ဒီး က့ၤလွံၢ်ကလီလၢပဒိၣ်တဲဝဲဒၣ် ပှၤလၢမ့ၢ်သံလၢဆဲးကသံၣ်န့ၣ် ကန့ၢ်ဘၣ်လွံၢ်ကလီန့ၣ် တဲဝဲဒၣ်သးဝဲဒုးလီၤတံၢ် ခီဖျိလၢသးတသံဘၣ်အဃိ က့ၤလွံၢ်ကလီဒုးတန့ၢ်ဘၣ် ဘၣ်ဆၣ်သနာ်က့ သးန့ၢ်ကဒါက့ၤဃုာ်တလီၢ်လၢသးခိၣ်လိၤ ဃုာ်တလီၢ်န့ၣ် ပှၤကျီဝဲဒၣ်န့ၣ် ပျီဟီၣ်ကလာ် တဲဝဲဒၣ်ဒ်န့ၣ်. အခီပညီန့ၣ်ဒီး အဝဲ ပကတဲ joke တဲကဒါတစဲးဖိ မၤလီၤနံၤကဒါတၢ်တစဲးဖိဒံး ခီဖျိလၢအဝဲမ့ၢ်ပှၤသးစၢ် ဒီးယဆိကမိၣ်သးမ့ၢ်ခါဆူညါ မ့ၢ်အခိၣ်သူန့ၣ် မ့ၢ်အတၢ်ကဟဲထီၣ်ဒံးအတဲတဘၣ်ဘၣ်. အဝဲအံၤန့ၣ်ဒီး မ့ၢ်ကဒီးဝဲဒၣ်တၢ်တခါကဒီး လၢပှၤလဲၤဆဲးဝဲဒၣ် vaccine န့ၣ် ပထံၣ်ဘၣ်လၢညါပှၤသံအကလုာ်ကလုာ်မျိုးမျိုးလီၤ. တနီၤနီၤန့ၣ်ဒီး အသွံၣ်ထီၣ်ဆှိၣ် တုၤမ့ၢ်လၢနသွံၣ်လၢနကိာ်ပူၤထီၣ်ဆှိၣ်ဘျီ တၢ်စံၣ်ထီၣ်စံၣ်လီၤတသ့ဘၣ်နသံ, တနီၤနီၤဆဲးဝဲဒၣ်ခိၣ်သးဃံဆါသံ, တနီၤနီၤဆဲးဝဲဒၣ်ခိၣ်တူၢ်ယူၤနၢ်တူၢ်ခံသံ, တနီၤနီၤဆဲးဝဲဒၣ်ရံးကွံာ်သွံၣ်ထီၣ်ခိၣ်လီၤဘျ့တဘျုးလါသံကန့ၣ်အိၣ်က့ၤ အဃိသတးအံၤတဂၤဆဲးဝဲဒၣ်ဘျီအခိၣ်လီၤထဲးကဒီး, ဒီးတၢ်တခါအံၤ ယဆိကမိၣ်သးလၢယကလဲၤဆဲးက့ၤဒီးမၤလီၤထဲး, လီၤထဲး ယတူၢ်တန့ၢ်ဘၣ် ယဲဒၣ်န့ၣ် ယတၢ်လီၤစှၤထီၣ်လံအဖီခိၣ်အံၤန့ၣ်, အဃိသတးဒီး ယတၢ်မ့ၢ်လီၤထဲးကဒီးဘျီ ယတူၢ်တန့ၢ်က့ၤဘၣ် တဲညီလိၤလိၤလီၤ. ယဖိဆံးဒံးက့ၤ ယဘၣ်ကွၢ်ထွဲ, အဃိသတးန့ၣ် တဲညီတၢ်ကတိၤလၢလၢ ယဆိကမိၣ်တၢ်ကိးမံၤကိးက့လီၤနီၤ, ဘၣ်ထွဲဘၣ်ဃးသးဒီးကသံၣ်ကသီတခါအဂ့ၢ်အံၤန့ၣ်, အနီၢ်ကီၢ်န့ၣ် ယသရၣ်မုၣ်န့ၣ် အဝဲမၤတၢ်လၢ တၢ်ဆါဟံၣ်နီၤ, ကသံၣ်ကသီလၢဂ့ၤဂ့ၤန့ၣ် မ့ၢ်အဲၣ်ဒိးဆဲးန့ၣ်အိၣ်မး, ဆဲးတဘူၣ်ဘၣ် တဲညီလိၤလိၤ အမဲရကၤကသံၣ်မးအိၣ်ဒံး Pfizer ခါခါအံၤန့ၣ် အိၣ် မ့ၢ်အိၣ်န့ၣ် ဘၣ်သးဆဲးန့ၣ် ပှၤကဆဲးန့ၣ်ညါ ယဆဲးတဘူၣ်ဘၣ် တၢ်ကွၢ် အဃိသတးန့ၣ်နီၤ အဝဲကဲထီၣ်တၢ်ကီတၢ်ခဲတခါကဒီးနီၤ, အဝဲမ့ၢ်ဝဲဒၣ်တၢ်ကစီၣ်တခါ လၢသးစၢ်ဖိတဂၤ ဒီးသးအိၣ်ထဲ 19 နံၣ်လီၤဒီး တၢ်ခိၣ်တဖျၢၣ်လ့ၤလီၤတံၢ်ဒီး တၢ်ကွၢ်ကၢ်လၢယီၤန့ၣ်အံၤနီၤ, အဝဲအံၤန့ၣ် ကဲဝဲဒၣ်ဟဲသးလၢလဲၤဆဲးဝဲဒၣ် vaccine န့ၣ်လီၤ. နထံၣ်ယၤအံၤ တၢ်အံၤတၢ်ကွၢ်ကၢ်နီၤ လီၤသးကညီၤတကလုာ်က့လီၤ မၤတဘၣ်ဘၣ်. အဝဲဒီးမ့ၢ်ဝဲဒၣ်တၢ်ကစီၣ်တနၤညါအံၤလၢဒုးသ့ၣ်ညါ တဲပၠးဂ့ၤတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.